ဖိသၣ်ဝဲဒၣ်တဖုမ့ၢ်နီၤ. ဖိသၣ်တဖုန့ၣ် ဘၣ်ဃးဝဲဒၣ် ပှၤလၢအမၤလိဝဲဒၣ် ဘၣ်ဃးဘၣ်ဖီၣ်ဝဲဒၣ်တၢ်ဝံတၢ်နါသ့ၣ်တဖၣ်နီၤ. ဖဲန့ၣ်ကၠိတၢ်ဝဲဒၣ်ကွၢ်ဝဲဒၣ်လံာ်ပူၤန့ၣ် လီၤဂာ်ဝဲဒၣ်ဒ်သိး တၢ်နါလၢအဝဲလဲၤထံၣ်ဝဲဒၣ်လၢပှၢ်တဒုန့ၣ်နီၤ. ဖဲန့ၣ်ကၠိကတီၢ်အဝဲသ့ၣ်တဖၣ်ပာ်ဖှိၣ်သးလၢကလဲၤမၤလီၤမၢ်နီၤ. ဖဲန့ၣ်ကၠိကတီၢ်အဝဲကတီၤထီၣ်ဝဲဒၣ်တၢ်ဖိတၢ်လံၤလၢကမၤဝဲဒၣ် သံဝဲဒၣ်တၢ်နါတဒုန့ၣ်နီၤ. နာ်က့အမၤဝဲတၢတဂၤန့ၣ် အတၢ်တန့ၢ်ဘၣ်ကွံာ်ဝဲ, နာ်က့အတၢ်ဟဲက့ၤဘၣ်က့ၤကစၢ်နီၤ. ခံဂၤတဂၤစ့ၢ်ကီးကွံာ်ဝဲလီၤ, နာ်က့တန့ၢ်ဘၣ်. သၢဂၤတဂၤစ့ၢ်ကီး ဆိကမိၣ်ကွံာ်လၢသ့ၣ်ခံန့ၣ်ကန့ၢ်, နာ်က့အတၢ်တန့ၢ်ဘၣ်နီၤ, ဟဲက့ၤဘၣ်က့ၤအကစၢ်နီၤ. ခီဖျိတၢ်နါတဒုန့ၣ် မဲာ်ချံအါပှဲၤလၢအလိၤအဃိန့ၣ်ကီး, လၢခံကတၢၢ်န့ၣ် အဝဲပိာ်မုၣ်ဖိတဂၤန့ၣ် ပိာ်ခွါဝဲကွံာ်ဝဲဒၣ် နာ်က့တန့ၢ်ဘၣ်. ဘၣ်ဆၣ်သနာ်က့ အဝဲကွံာ်တၢ်ထံတခါန့ၣ် လဲၤလၢသ့ၣ်ခံ လီၤတဲာ်လၢတၢ်နါတဒုန့ၣ်အဖီခိၣ်အဃိန့ၣ်န့ၣ် တၢ်နါတပလီၢ်သးအဃိန့ၣ် အဝဲဖီၣ်န့ၢ်အဃိန့ၣ် အတၢ်ကဲထီၣ်ဝဲဒၣ်နီၤ. ဖဲန့ၣ်ဆၢကတီၢ်ဒုး က့ၤဖးကဒီးတၢ်နါဂ့ၤလၢအသီတဒုလၢကဘၣ်လဲၤဖီၣ်ဝဲန့ၣ်လီၤ. ဖဲန့ၣ်ဆၢကတီၢ်တၢ်နါတဒုလၢအမၤသးဒီးအကီဝဲဒၣ်လၢအဝဲသ့ၣ်တဖၣ်အဃိ နါန့ၣ်မူကတဒုနီၤ. ဖဲန့ၣ်ဆၢကတီၢ် အဝဲသ့ၣ်တဖၣ်ဃ့တၢ်ဟ့ၣ်ကူၣ်ဖးဝဲဒၣ်လၢလံာ်တဘ့ၣ် ဒီးအဝဲလဲၤကဒီးကလဲၤဖီၣ်ဝဲဒၣ်အသီတဒုန့ၣ်လီၤ. ဖဲန့ၣ်ဆၢကတီၢ်အဝဲလဲၤ ဒီးဃ့ဘူးဝဲဒၣ်တၢ်နါတဒုန့ၣ်လီၤနီၤ. ဒီးလၢတၢ်တဆိကမိၣ်ပာ်သူၣ်ပာ်သးဆၢကတီၢ် အဝဲကိးနံၤကိးနံၤတဲနံၤတဲနံၤတၢ်ဒီးတၢ်ဟဲဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်တၢ်နါတဒုတၢ်ဒ်သိးဝဲမူကဒုန့ၣ်မးနီၤ, ဘၣ်ဘျီအမၤတၢ်လီၤဂာ်လၢကလံၤကျါအဃိန့ၣ် ကီတမးလၢအဝဲသ့ၣ်တဖၣ်အဃိ ကဖီၣ်ဝဲန့ၣ်လီၤ. ဖဲန့ၣ်ဆၢကတီၢ်အဝဲတဖၣ်ဂုာ်ကျဲးစၢးဝဲဒၣ်ကျဲအဘိအဘိ, နာ်က့လၢခံကတီၢ်န့ၣ် အဝဲဖီၣ်န့ၢ်ဝဲဒၣ်န့ၣ်လီၤနီၤ. ခီဖျိလၢအဝဲဖီၣ်န့ၢ်အဃိန့ၣ် ကဘၣ်ဖီၣ်ဝဲဒၣ်ခါဆူညါတဒုစ့ၢ်ကီးန့ၣ်လီၤနီၤ. ဖဲန့ၣ်ဆၢကတီၢ်အဝဲတဖၣ်က့ၤဖးလံာ် ဒီးဃုလံလၢ်ကဒီးဘၣ်ဖီၣ်ဝဲကလဲၣ်ကလဲၣ် တဲာ်ပီၣ်တဲာ်ပီ ဒီးဘၣ်မၤတၢ်ထံလၢအမ့ၢ်အဖီၣ်ဝဲဒၣ်န့ၣ်နီၤ. ဖဲန့ၣ်ဆၢကတီၢ်အဝဲဘှီးဒီးဝဲဒၣ် အစိၤတူလၢယူၤအသူတခါမးနီၤ, အလီၤဂာ်ဒ်တၢ်နါတခါနီၤ. ဖဲန့ၣ်ဆၢကတီၢ်တၢ်နါတဒုန့ၣ် ဟဲလီၤ ဆိကမိၣ်ဝဲလၢအသကိးဒီးဟဲလီၤဆၢကတီၢ်နီၤ. ဖဲန့ၣ်ဆၢကတီၢ်အဝဲသ့ၣ်တဖၣ်န့ၣ် ဂဲၤလိာ်ကွဲဝဲဒၣ် ဒီးမၤဝဲဒၣ်မ့ၢ် ဖဲန့ၣ်ဆၢကတီၢ်လၢဒ်သိးကဖီၣ်ဝဲဒၣ် တၢ်နါတဒုန့ၣ်လီၤနီၤ. ဖဲန့ၣ်ဆၢကတီၢ်လၢကဖီၣ်တၢ်နါအဂီၢ်န့ၣ် ဖီၣ်တန့ၢ်ဘၣ်, ဒီးတၢ်နါတဒုန့ၣ်ဖီၣ်တကီး, ဒီးအတက့ၤကၠီၣ်ဒီးလၢနီၤ. ဖဲန့ၣ်ဆၢကတီၢ်အဝဲသ့ၣ်တဖၣ်ဒ်သိးတၢ်နါက့ၤကၠီၣ်တကီးန့ၣ် ဂုာ်ကျဲးစၢးလၢကျဲအဘိအဘိ, ဒီးခါဘၣ်အၢဝဲဒၣ်တၢ်နါတဒုန့ၣ်, ယဆိကမိၣ်တၢ်နါတဒုသးဘၣ်အၢဝဲဒၣ်လၢ ဆံးကၤဝါခါန့ၣ်ကဘၣ်အၢနီၤ. အဃိန့ၣ် တၢ်နါတဒုန့ၣ် ပလၢ်လီၤကွံာ်ဝဲဒၣ်ဖိသၣ်တဂၤ ဖိသၣ်လီၤတဲာ်ကဒီး အဝဲမၤန့ၢ်ကဒီးတၢ်နါနီၤ. လၢခံတၢ်နါတဒုစ့ၢ်ကီးမ့ၢ်ဝဲဒၣ်တၢ်နါလၢအကီတမးလၢအဂီၢ်, ဘၣ်မနုၤလဲၣ် တၢ်နါတဒုန့ၣ် အလီၤဂာ်ဒ်ဖိသၣ်သးလိာ်ကွဲ ဒီးတၢ်နါတဒုအံၤန့ၣ် မၤကလဲၣ်ကလဲၣ်န့ၣ်တန့ၢ်. ဖဲန့ၣ်ဆၢကတီၢ်ဘၣ်တနံၤအဝဲသ့ၣ်ကလဲၤဖီၣ်နီၤ, လဲၤဖီၣ်ဆၢကတီၢ်န့ၣ် ဖီၣ်ဝဲတန့ၢ်ဘၣ်, ဖီၣ်ဝဲဒီးကဲဘူးဝဲလီၤဂာ်လၢပှၤဖီၣ်ဝဲဒၣ်ကိးထံကဲဘူးခါန့ၣ်နီၤ. ဖဲန့ၣ်ဆၢကတီၢ်အဝဲဃုဖးဒီးလံာ် ဒီးကွၢ်ဒီးဘၣ်မၤကဟ့ၣ်ကဟ့ၣ် ဆိကမိၣ်ဝဲဒၣ်လၢ မ့ၢ်ဒီဃၢဝဲဒၣ်တၢ်နါတဒုန့ၣ်ကန့ၢ်နီၤ, နာ်က့အတၢ်ဆိကမိၣ်န့ၣ်ကမၣ်ဝဲဒၣ်န့ၣ်လီၤနီၤ. ဖဲဒီဃၢတၢ်နါဆၢကတီၢ် တၢ်နါက့ၤကၠီၣ်အဝဲသ့ၣ်လၢမူနီၤ, အဃိန့ၣ် အသရၣ်မုၣ်န့ၣ် သူၣ်ကိၢ်သးဂီၤဒိၣ်မးနီၤ. ခီဖျိလၢအတၢ်မၤတခါန့ၣ် တအီၣ်မံၤဘၣ်အဃိန့ၣ် အသရၣ်မုၣ်စ့ၢ်ကီးမၤစၢၤဝဲန့ၣ်လီၤ. သနာ်က့မၤစၢၤဝဲတန့ၢ်ဘၣ်. ဖဲန့ၣ်ဆၢကတီၢ်န့ၣ် တၢ်နါတဒုက့ၤကၠီၣ်ဒီးအဝဲသ့ၣ်လၢမူနီၤ. နာ်က့အဝဲလၢသ့ၣ်အကျါန့ၣ် တ့ၢ်ဖိသၣ်တဂၤဒီးဖိသၣ်တဂၤန့ၣ် မ့ၢ်စ့ၢ်ကီးဖိသၣ်လၢအဖျဲး ဒီးဖိသၣ်တဂၤလၢအလဲၤဖီၣ်တၢ်နါဝါမူကတဒုန့ၣ်နီၤ, ဒီးတၢ်ကဲထီၣ်က့ၤအသကိးဒီးတၢ်ဟဲမၤစၢၤက့ၤ. ဖဲန့ၣ်ဆၢကတီၢ်အဝဲမၤသံန့ၢ်ဝဲဒၣ်တၢ်နါအသီတဒုန့ၣ်လီၤနီၤ. ဖဲန့ၣ်အခါအဝဲက့ၤကိးက့ၤအသကိးသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်အသရၣ်မုၣ်ဒီးအဒိၣ်မုၣ်သကိးတဖၣ်တဲအီၤ နဖျဲးဒိၣ်မးနီၤ, အဃိန့ၣ် ကဟ့ၣ်ဘၣ်ဘၣ်ဖီၣ်ဒီးတၢ်နါအသီတဒု. နာ်က့တၢ်နါတဒုအံၤဖျဲးမးနီၤ, တၢ်နါတဒုခီဖျိလၢအဝဲဒိလီၤဂာ်အသးဒီးပှၤကညီတဂၤန့ၣ်သ့ ဖဲလဲၣ်တဂၤတဂၤဂ့ၤမးနီၤ. ဖဲန့ၣ်ဆၢကတီၢ် တၢ်နါတဒုဟဲထိၣ်ကဲထီၣ်သးလၢအသကိးနီၤ. ဖဲန့ၣ်ဆၢကတီၢ်ကီဒိၣ်မးလၢ အဝဲသ့ၣ်တဖၣ်ကဘၣ်ဃုထၢတကိးပျဲၢ်ဃာ်န့ၣ်လီၤနီၤ. ခီဖျိလၢတၢ်နါတဒုန့ၣ် ဒိကဲထီၣ်သးခံဂၤသၢဂၤလွံၢ်ဂၤ, ဖဲန့ၣ်ဆၢကတီၢ်သ့နီၣ်ဝဲဒၣ်လၢအလံာ်ဝဲဒၣ်တဘ့ၣ်န့ၣ်လီၤ. ဖဲန့ၣ်ကစီၣ်စးကွၢ်ဝဲဒၣ်လံာ်တဘ့ၣ်န့ၣ်ဒီးတၢ်မၤန့ၣ် ခီဖျိလၢလံာ်တဘ့ၣ်န့ၣ်အဃိန့ၣ် ဝဲဒိးန့ၢ်ဘၣ်က့ၤဝဲဒၣ်အသကိးန့ၣ်လီၤ. ဖဲန့ၣ်အဝဲသးခုဒိၣ်မးနီၤ. သနာ်က့တၢ်နါအိၣ်တ့ၢ်ဒံးဝဲလၢအဝဲတဘၣ်ဖီၣ်နီၤ. မ့ၢ်တၢ်နါတဒုအံၤန့ၣ် လီၤပျံၤဒိၣ်မးနီၤ. တၢ်နါတဒုအံၤန့ၣ် ပကိးလၢဒီတကးမးနီၤ, ဒီးတၢ်နါတဒုန့ၣ် အိၣ်ဒီးအပျဲၢ်အါအါဂီၢ်ဂီၢ်မးနီၤ. အပျဲၢ်အိၣ်ဒီးအပျဲၢ်လၢခါကျိလၢမူမ့ၢ်ဂ့ၤ, ခါကျိလၢဟီၣ်ခိၣ်မ့ၢ်ဂ့ၤမးနီၤ, အိၣ်ဒီးကလုာ်ကလုာ်. ဖဲန့ၣ်ဆၢကတီၢ် ပှၤဖိသၣ်တဖၣ်န့ၣ် အဝဲသူက့ၤဝဲဒၣ်တၢ်နါလၢအဖီၣ်န့ၢ်လၢလၢညါကျါန့ၣ်နီၤ, တၢ်နါလၢအယူၤမူမ့ၢ်ဂ့ၤ, တၢ်နါလၢအဖီၣ်ကျိဆးသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်လီၢ်ခံန့ၣ် တၢ်နါလၢအဖီၣ်ဝဲဆိဆိတဒုန့ၣ် မ့ၢ်တၢ်နါလၢအဖျဲးလၢမဲာ်ချံအါနီၤ. ဖဲန့ၣ်ဆၢကတီၢ်တၢ်ဟဲမၤစၢၤက့ၤ ဒီးမဲာ်ချံတဖၣ်န့ၣ် သူဝဲဒၣ်လၢ ကဲဒိကဲထီၣ်လၢကျိလၢကခါအီၤန့ၣ်နီၤ, ဒီးတၢ်နါတဖၣ်န့ၣ် ဒီတဒၢဝဲဒၣ်ဖိသၣ်တဖၣ်န့ၣ်လီၤ. ဖဲန့ၣ်ဆၢကတီၢ် တၢ်မုၢ်လၢ်လၢလၢဖိသၣ်အဂီၢ်တဖၣ်လၢတၢ်ဒီတကးဒိၣ်ကတၢၢ်တဒုန့ၣ်ကအီၤနီၤ, အဝဲတဖၣ်န့ၣ် ဆိကမိၣ်လၢတဘျီညါဒုးသံလီၤနီၤ. သနာ်က့လၢဖိသၣ်ဒီတကးခံဂၤအကျါန့ၣ် အခိၣ်နူာ်အိၣ်ဝဲ, ဖဲန့ၣ်ဆၢကတီၢ်တဲဝဲဒၣ်ဒီး အဝဲခံဂၤန့ၣ်ကလဲၤဃ့ဘူးဝဲဒၣ်တၢ်နါ တၢ်ဒီးကလဲၤမၤသးထီၣ်ဝဲဒၣ်တၢ်နါတဒုလၢကသးကထီၣ်အဂီၢ်. ဖဲန့ၣ်ဆၢကတီၢ် တၢ်နါတပာ်သူၣ်ပာ်သးလၢအလီၢ်ခံန့ၣ်နီၤ, လၢလံာ်ဒၢတဖျၢၣ်န့ၣ် လဲၤဝဲလီၢ်ခံဒီးဖီၣ်န့ၢ်ဝဲဒၣ် တၢ်နါလၢအဒိၣ်ကတၢၢ်, ဒီးဖိသၣ်တဖၣ်န့ၣ် မၤနၢၤဝဲတၢ်နီၢ်ကတၢၢ်ဝဲဖဲလီၤ. တၢ်ဘျုး.